နၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲး, တနၤညါအံၤ ကတုၤ 11 နၣ်ရံၣ်လီၤ. လၢကၠီတဲနီၣ်ထိၣ်မ့ၢ်နီၤ, ခီပညီန့ၣ် 1 နၣ်ရံၣ်န့ၣ် ကတုၤလၢဖးဖီမုၢ်လီၤ. ဘၣ်ဆၣ်သနာ်က့ဒီး တသးပ့ၤနီၣ်တဲလီၤတၢ်ကစီၣ်ဘၣ်နီၤ. အနီၢ်ကီၢ်န့ၣ် တမ့ၢ်တၢ်ကစီၣ်ဘၣ်, တၢ်တခါအံၤန့ၣ် အမ့ၢ်တၢ်ကွဲးတခါလၢကွၢ်တမၤသး လီၤတိၢ်လီၤဆီအဃိသတးဒီး ယအဲၣ်ဒိးဟဲ ဒုးသ့ၣ်ညါဒီပုၢ်ဝဲၢ်စ့ၢ်ကီး, ယနာ်လၢဒီပုၢ်ဝဲၢ်တနီၤဒီး ကမ့ၢ်ဝဲဒၣ်တၢ်လီၤတိၢ်တၢ်လီၤလးလၢအဂီၢ်တခါ, လၢယဂီၢ်န့ၣ် ကအဲၣ်တၢ်လီၤလးစ့ၢ်ကီး. ပမ့ၢ်စံးကတိၤဘၣ်ဃးဒီး ကီၤလၤဝါကအိၣ်ဝဲဒၣ် bacon အိၣ်တခါ, bacon အကဲ ထိးညၣ်ထိးသိလၢပှၤဘျၣ်ဝဲဒၣ် တကဘျံးဖိတကဘျံးဖိအဂ့ၢ်အကျိၤ, ဘၣ်ဃးဒီး bacon အဂ့ၢ်, bacon အဂ့ၢ်တခါန့ၣ် ယဟံးန့ၢ်ဝဲဒၣ်လၢယိၤအတၢ်ကစီၣ်န့ၣ် လၢ ข่าวสด နီၤ, ဖဲ 7 သီ 10 2018 အခီပညီန့ၣ် တနံၤညါအံၤလီၤ. ကွဲးဝဲဒၣ်ဒ်အံၤ, bacon အတၢ်ဘါ, အတၢ်ဘါနီၤ, bacon အတၢ်ဘါတလီၤနာ်ဘၣ်ဆၣ် မ့ၢ်တၢ်နီၢ်ကီၢ်လီၤ. ယိၤကိးဝဲဒၣ်လၢ ศาสนา bacon, bacon အတၢ်ဘါ ဒ်သိးဒီးပှၤခရံာ်ဖိအတၢ်ဘါ, သီခါအတၢ်ဘါ, Islam အတၢ်ဘါ, အဝဲန့ၣ် bacon အတၢ်ဘါ, bacon အတၢ်ဘါ အမံၤပှၤကိးလၢအကတၢၢ်န့ၣ် မ့ၢ်ဝဲဒၣ် The United Church of Bacon, အဝဲန့ၣ်ကီၤလၤဝါလၢအဲကလံးကျိာ်ကိးဝဲဒၣ်ဒ်န့ၣ်နီၤ. ကဲထီၣ်အသးဖဲနံၣ် 2010 ဖဲ Las Vegas ကီၢ်အမဲရကၤ, ဒီးလဲၤဆဲးလီၤအမံၤဘၣ်တၢ်သိၣ်တၢ်သီမူးမူးနီၢ်နီၢ်န့ၣ်လီၤ. ယိၤတဲဝဲဒၣ် ไปจดทะเบียนถูกต้องตามกฎหมาย လဲၤကွဲးလီၤ ဆဲးလီၤဝဲဒၣ် တရီ အတၢ်ဘူၣ်တၢ်ဘါတခါအံၤမ့ၢ်နီၤ, ဘၣ်ဝဲဒၣ်တၢ်သိၣ်တၢ်သီမူးမူးနီၢ်နီၢ်န့ၣ်လီၤ. Bacon ကရၢ အနာ်တၢ်လၢတနာ်ဘၣ်တဖၣ်, ကီၤလၤဝါတဲဒၣ်လၢ faith to not have faith, တၢ်တခါန့ၣ်တၢ်လီၤဆီ, ဟံးဃာ်တၢ်အဲၣ်ဒီးတၢ်တီတၢ်လိၤ လၢပှၤလၢအတအိၣ်ဒီးတၢ်ဘူၣ်တၢ်ဘါတဖၣ်အဂီၢ်န့ၣ်လီၤ. ဒီးကွဲးဝဲဒၣ်ဒ်အံၤ, ခဲအံၤ bacon အိၣ်ဒီးပှၤစူၢ်က့ၤနာ်က့ၤတၢ်အနီၣ်ဂံၢ်အဂၤ 200,000 လံ, ဒီးအါဂၤန့ၣ် မ့ၢ်ပှၤမံၤဟူသၣ်ဖျါလၢ Hollywood လၢအမဲရကၤ တၢ်ပှၤကဲမုၣ်ဂဲၤဒိခွါဂဲၤဒိသ့ၣ်တဖၣ်အကျါန့ၣ် တဲဝဲဒၣ် ကဲစ့ၢ်ကီးဝဲဒၣ် bacon အတၢ်အိၣ်ဖှိၣ်ဖိလံန့ၣ်လီၤ. အတၢ်ဘူၣ်တၢ်ဘါ, ပှၤဘူၣ်ပှၤဘါဝဲ bacon တၢ်ဘါန့ၣ်သ့န့ၣ် bacon အတၢ်တိာ်ထူလၢအမံၤဟူတခါ စံးဝဲဒၣ်လၢကီၤလၤဝါကျိာ် Bacon is our God, because bacon is real. လၢပှၤကညီကျိာ်န့ၣ် တဲဝဲဒၣ်လၢ bacon မ့ၢ်ယွၤ, မ့ၢ်လၢ bacon န့ၣ် အိၣ်ဒီးအမိၢ်ပှၢ်လၢ နပလၢၢ်ဘၣ်အီၤသ့. အဝဲန့ၣ်မ့ၢ်တၢ်ကတိၤလၢ ပကတဲတ့ၢ်မး တဲဆါတၢ်ဘူၣ်တၢ်ဘါဂၤသ့ၣ်တဖၣ်, အဲၣ်ဒိးတဲဆါပှၤခရံာ်ဖိ, အဲၣ်ဒိးတဲဆါပှၤဘါသီခါ, အဲၣ်ဒိးတဲဝဲဒၣ်လၢနတၢ်ဘူၣ်တၢ်ဘါသ့ၣ်တဖၣ်န့ၣ် နတဲလၢနဘါအီၤ နပလၢၢ်အီၤတဘၣ်ဘၣ်. မ့မ့ၢ်လၢ bacon န့ၣ် နထံၣ်အီၤသ့, နအီၣ်အီၤသ့, နပလၢၢ်အီၤဘၣ်သ့ တဲဝဲဒၣ်, မၤကွၢ်တထံၣ်. ဒီး bacon န့ၣ် အိၣ်ဒီးအတၢ်မၤလိာ်ဃိးထံၣ်, တၢတထံၣ်န့ၣ် တဲဝဲဒၣ် သ့ဒုးအိၣ်ထီၣ်တၢ်သံကွၢ်, ခံ, တၢ်ဘူၣ်တၢ်ဘါ သုတဘၣ်ထွဲဒီးထံဂ့ၢ်ကီၢ်ဂ့ၢ်တဂ့ၤ, သၢ, တၢ်ဘူၣ်တၢ်ဘါ တအိၣ်ဒီးတၢ်ခွဲးတၢ်ယာ်လီၤဆီဘၣ်, လွံၢ်, လိာ်ခိၣ်လိာ်ကွဲ ပဲာ်ထံနီၤဖးလိာ်သးသ့, ယဲၢ်, သူၣ်ကညီၤသးကညီၤလိာ်သး, ဃု, ဟ့ၣ်တၢ်မၤဘူၣ်, နွံ, စံးထီၣ်ပတြၢၤ bacon, ဃိး, တၢ်ဘူၣ်တၢ်ဘါ ဘၣ်ဟ့ၣ်တၢ်ခိတၢ်သွဲ, အဝဲန့ၣ် bacon အတၢ်မၤလိာ်ဃိးထံၣ်နီၤ. ဒီးဆူညါကွဲးဝဲဒၣ်ဒ်အံၤ, bacon ကရၢ မၤစၢၤတၢ်လၢတဃ့တၢ်ဘူးတၢ်လဲဘၣ်. အခီပညီန့ၣ်ဒီး အဝဲဟးမၤစၢၤတၢ်ကစီၣ်ဒီး, ဒီး bacon ဟးမၤစၢၤပှၤသ့ၣ်တဖၣ်န့ၣ် တဃ့ဝဲဒၣ်တၢ်ဘူးတၢ်လဲဘၣ်, မၤစၢၤဝဲဒၣ်ဒ်သိးဒီး တၢ်တ့တၢ်ဖျီ, ပှၤသံ, တၢ်မၤဘူၣ်မၤပှဲၤသ့ၣ်တဖၣ်ခဲလၢာ်. အသုဝဲန့ၣ် တဲဝဲဒၣ်လၢလဲၤမၤစၢၤကလီလီၤနီၤ. လဲၤမၤစၢၤကလီလီၤ. ဘၣ်ဆၣ်သနာ်က့ ဃ့ဝဲဒၣ်ထဲတခါဧိၤလၢ ဒီးပှၤလၢအလဲၤမၤစၢၤဝဲသ့ၣ်တဖၣ်န့ၣ် မ့ၢ်အဲၣ်ဒိးဟ့ၣ်တၢ်မၤဘူၣ်န့ၣ် မ်ကဟ့ၣ်တၢ်မၤဘူၣ်ဆူပှၤလၢအဘၣ် HIV သ့ၣ်တဖၣ်, ပှၤလၢအဘၣ် cancer သ့ၣ်တဖၣ်, ဒီးပှၤဖိသၣ် ဒီးပှၤလၢအဘၣ် autistic သ့ၣ်တဖၣ်န့ၣ် ခီပညီန့ၣ် တဲဝဲဒၣ်လၢမ့ၢ်အဲၣ်ဒိးမၤစၢၤန့ၣ် လဲၤမၤစၢၤလၢပှၤသ့ၣ်တဖၣ်န့ၣ်တက့ၢ်. ဒီးစးထီၣ်လၢ Bacon အကရၢဝဲအံၤ တၢ်ဘူၣ်တၢ်ဘါဝဲလၢန့ၣ်ကဲထီၣ်န့ၣ် အသုဝဲဃ့တၢ်မၤဘူၣ်န့ၢ်လံအကကွဲၢ် လၢအ dollar လၢအကကွဲၢ်လံန့ၣ်လီၤ. Bacon အကစၢ်ယွၤန့ၣ် အမံၤဝဲဒၣ်လၢ John Whiteside အခီပညီန့ၣ် ဝါလၢအဒွဲပူၤမ့ၢ်နီၤ Whiteside စီၤ John Whiteside န့ၣ် စံးဝဲဒၣ် Bacon တမ့ၢ်လၢ Bacon ထိးညၣ်ထဲတမံၤဘၣ်, Bacon ဆီညၣ်တသ့, Bacon weekend သ့စ့ၢ်ကီးလီၤ. ပတူၢ်လိာ်ခဲလၢာ်လီၤ. အဝဲန့ၣ် John Whiteside အဝဲ Bacon အကစၢ်ယွၤတဲဝဲဒၣ်ဒ်န့ၣ်, ဒီးအကတၢၢ်န့ၣ် Bacon အတၢ်ထုကဖၣ် အတၢ်ထုကဖၣ်န့ၣ် တဲဝဲဒၣ်ဒ်အံၤ, မ် Bacon လဲၤထီၣ်လဲၤထီ လၢပှဲၤဒီးသိချါ, သိချါကအိၣ်ဆိးလၢသုပူၤ တဲဝဲ, တလိၣ်တဲဘၣ် ယဲဒၣ်ဒီးအိၣ်ဘၣ်ယဲပှဲၤပှဲၤလံ. ဒီးဒီပုၢ်ဒီဝဲၢ်လၢမ့ၢ်အဲၣ်ဒိးသ့ၣ်ညါအါထီၣ် Bacon အဂ့ၢ်အကျိၤန့ၣ် နုာ်လီၤကွၢ်လၢ website unitedchurchofbacon.org အတၢ်ကတိၤန့ၣ် အလီၤဟိရူၢ်ဘၣ်နီၤ ဘုတၢ်လီၤသးကိးဖျၢၣ်ဒဲးလီၤ. unitedchurchofbacon.org သုမ့ၢ်အဲၣ်ဒိးသ့ၣ်ညါ သုလဲၤကွၢ်နုာ်အါထီၣ်ဖဲန့ၣ်, အဝဲန့ၣ်ဘၣ်ဃးဒီး Bacon အတၢ်ဘါအဂ့ၢ်အကျိၤန့ၣ်လီၤ. လီၤဆီဘၣ်သု ယဲဒၣ်နာ်က့လီၤဆီယံၤ, ယတဆိကမိၣ်ကွၢ်ကၠိနီတဘျီဘၣ် Bacon လၢပအီၣ်ဝံၣ်ဝံၣ်လၢပဟဲက့ၤ ပအီၣ်မူကထါန့ၣ်မ့ၢ်နီၤ, ပကျးလီၤလၢမီခၣ် အဖီခိၣ်န့ၣ် အသိလီၤယွၤကွံာ်ဘျီဝဲ ကိးဃၢၣ်ထီၣ်တစဲးဖိန့ၣ် နဘျံးကဒါခံပာ်ယၢ်ပာ်ပှၤနီၣ်ဝံၣ်ဂ့ၤမး တၢ်ဝဲန့ၣ် တၢ်ဘူၣ်တၢ်ဘါနၤဧၢ ပှၤတဂၤဧၢ. အဝဲအံၤန့ၣ် တဟါညါအံၤမ့ၢ်ဘၣ်ဃးဒီး Bacon အတၢ်ဘါအဂ့ၢ်အကျိၤ လၢအဲၣ်ဒိးဟဲဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ကတိၤဘၣ်စၢၤပှဲၤအံၤလီၤ. တၢ်ဘျုးလီၤ.